လၢအဂ့ၤ ဒီပုၢ်ဝဲၢ်ကိးဂၤဒဲး, ခဲအံၤဒ်သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယကတဲပျၢ်သုတၢ်ကစီၣ်ဘၣ်ဃးဒီး ပဒိၣ်နုာ်လီၤဖီၣ်ဝဲဒၣ် အဝဲန့ၣ် gangster နီၤ, နးလ့လၢအအၢအသီတဖုလၢအမံၤဝဲဒၣ် NOB လၢ Boston, Massachusetts အဂ့ၢ်န့ၣ်လီၤ. ဒီးတနံၤညါအံၤန့ၣ် ပဒိၣ်မၤဝဲဒၣ် operation တခါလၢ Boston, Massachusetts ဒီးနုာ်လီၤဖီၣ်ဝဲဒၣ် NOB gangster နးလ့လၢအမ့ၢ်ဝဲဒၣ် NOB လၢ Boston, Massachusetts ဖဲန့ၣ်, ဒီးဖီၣ်န့ၢ်ဝဲဒၣ်နးလ့အကရၢဖိခဲလၢာ်ခဲဆ့န့ၣ်နီၤ 31 ဂၤ, ဒီး US အပီးရီလၢမ့ၢ်ဝဲဒၣ် Andrew Lilly တဲဝဲဒၣ်နီၤ NOB gangster တဖၣ်အံၤ နးလ့တဖၣ်အံၤန့ၣ်နီၤ တၢ်ကလိာ်ကွီၢ်အီၤလၢတၢ်မူတၢ်ရၢ်လၢအမ့ၢ်ဝဲဒၣ် sex trafficking နီၤ, အဝဲန့ၣ်တၢ်ဆါအီၣ်ဝဲဒၣ်ပှၤပိာ်မုၣ်တဖၣ်, ဆါလီၤအီၣ်ဝဲဒၣ်ပှၤပိာ်မုၣ်တဖၣ်, murder နီၤ, တၢ်မၤသံတၢ်, armed robbery နီၤ, တမျးတၢ်လၢ စိာ်ကျိဝးဒီးတမျးတၢ်, armed assault နီၤ, မၤဒံးမၤဒၢၣ်တၢ်ဒီး ခးဝဲဒၣ်ပှၤကညီသ့ၣ် မၤဒၢၣ်တၢ်သ့ၣ်, witness intimidation နီၤ, မၤပျံၤဝဲဒၣ်ပှၤလၢအထံၣ်န့ၢ်တၢ်, အဲၣ်ဒိးစံးတၢ်န့ၣ်နီၤ တၢ်လၢ gangster တဖၣ်န့ၣ် လီၤပျံၤမး, ဒ်သိးအဒိ အဝဲသ့ၣ်မၤကမၣ်တၢ်န့ၣ် မ့ၢ်ထံၣ်န့ၢ်န့ၣ်နီၤ အဝဲမ့ၢ်သ့ၣ်ညါန့ၣ်နီၤ ကမၤပျံၤနၤ, ဘၣ်သ့ၣ်သ့ၣ်ကမၤသံနၤသ့, ဘၣ်မနုၤဃိလဲၣ် အဝဲသ့ၣ်အဲၣ်ဒိးဝဲဒၣ်လၢနကပာ်ဖျါထီၣ်အဝဲသ့ၣ်အဂ့ၢ်ကျိၤဘၣ်နီၤ, အဃိသတးန့ၣ်နီၤ နမ့ၢ်ထံၣ်န့ၢ်လၢအဝဲသ့ၣ်မၤကမၣ်တၢ်မူတၢ်ရၢ်တမံၤမံၤန့ၣ် အဝဲသ့ၣ်မ့ၢ်သ့ၣ်ညါလၢနထံၣ်န့ၢ်နီၤ မၤဒၢၣ်ဃုာ်နၤသ့နီၤ, firearm crimes နီၤ, ဒီး တၢ်မူတၢ်ရၢ်လၢဘၣ်ဃးဝဲဒၣ်လၢတၢ်စုကဝဲၤတဖၣ်နီၤ, drug trafficking ဒီးဆါဝဲဒၣ်တၢ်မူၤတၢ်ဘှီးတဖၣ်နီၤ, ဒီးတၢ်လၢ NOB န့ၣ်နီၤ မ့ၢ်ဝဲဒၣ် Norton, Olney and Berry Street နီၤ, ကဲဝဲဒၣ်ကျဲအမံၤ, ဒီး gangster တဖုအံၤနီၤ တဲဝဲဒၣ်အပၢဝဲဒၣ်အဝဲန့ၣ် တၢ်လီၢ်လၢအမ့ၢ်ဒၣ် Wendover အဝဲန့ၣ်တၢ်လီၢ်ဖဲန့ၣ်ဒီးလၢအဝဲ organize ဝဲနီၤ, အဝဲအိၣ်ဒီးတၢ်ကရၢကရိဒီးလၢ Massachusetts ဒီတဘ့ၣ်န့ၣ် အဝဲသ့ၣ်မၤသကိးတၢ်ဒီး ဟးမၤပျံၤမၤဖုးပှၤကညီနီၤ, မၤသံမၤဂီၤတၢ် ဟုၣ်တၢ်ဘျးတၢ်ဒီး ဆါတၢ်မူၤတၢ်ဘှီးသ့ၣ်ဒီး မၤပျံၤဝဲဒၣ်ပှၤလၢအိၣ်လၢတၢ်လီၢ်ဖဲန့ၣ်န့ၣ် အိၣ်လၢအနံၣ် 20 ထဲန့ၣ်ညါလံနီၤ, အဃိသတးန့ၣ် တနံၤညါအံၤန့ၣ်နီၤ တၢ်နုာ်လီၤဖီၣ်ဝဲဒၣ်အဝဲသ့ၣ်န့ၣ်နီၤ ကဲဝဲဒၣ် တၢ်မၤနၢၤဖးဒိၣ်တခါ, ဒီး operation တခါလၢ တၢ်ကနုာ်လီၤဖီၣ်ဝဲဒၣ် gangster တဖုန့ၣ် စးထီၣ်ဝဲဒၣ်လၢ 2019 တၢ်ကိၢ်ခါလံၤလံၤနီၤ, ပဒိၣ်နုာ်လီၤဝဲဒၣ်လၢအဝဲသ့ၣ်အကျါ နုာ်လီၤ စုံစမ်း မ့ၢ်နီၤ, နုာ်လီၤဒီးဃုထံၣ်သ့ၣ်ညါဝဲဒၣ် ဒ်သိးအဝဲသ့ၣ်မၤတၢ်မနုၤမနုၤဒီး အဆဲးကျၢလိာ်သးဒ်လဲၣ်မ့ၢ်နီၤ, အ connection အိၣ်ဒ်လဲၣ်ဒီး မတၤတဖၣ်န့ၣ် ပာ်ဃုာ်လၢ gangster အကျါလဲၣ် ဒ်န့ၣ်တဖၣ်နီၤ, အဃိသတးန့ၣ်နီၤ အဝဲတချုးလၢအနုာ်လီၤဖီၣ်ဝဲဘၣ်န့ၣ်နီၤ နုာ်လီၤဒီးဃုထံၣ် ပတဲကလဲၣ် စုံစမ်း ပှၤတဒူၣ်အဂ့ၢ်န့ၣ် စးထီၣ်လၢ 2019 တၢ်ကိၢ်ခါလံၤလံၤမ့ၢ်နီၤ, အဃိသတးန့ၣ်နီၤ တနံၤညါအံၤန့ၣ်နီၤ အဝဲသ့ၣ်ဖီၣ်န့ၢ်ဝဲဒၣ် gangster ခဲလၢာ်ခဲဆ့န့ၣ်မ့ၢ်နီၤ, 15 ဂၤမ့ၢ်နီၤ, တနံၤညါအံၤဖီၣ်န့ၢ် 15 ဂၤ, လၢအဝဲ 11 ဂၤန့ၣ် ဖီၣ်န့ၢ်ပာ်စၢၤဝဲလၢအပူၤကွံာ်နံၤတဖၣ်ဒီး ဒၢနုာ်ပာ်လၢဃိာ်ပူၤ ဒီးတၢ်လိာ်ကွီၢ်အီၤနီၤ, တၢ်ပာ်လီၤတၢ်မူတၢ်ရၢ်လၢတၢ်ကလိာ်ကွီၢ်အီၤဝံၤလံ, ဒ်န့ၣ်အသိးနီၤ gangster နီၤ နးလ့လၢအဟးစံၣ်ဖျိးန့ၣ် အိၣ်ဒံးဝဲဒၣ်ဃုဂၤ အဃိသတးန့ၣ် ပဒိၣ်ထုးထီၣ်ဒၣ် warrant လၢတၢ်ကဖီၣ်ဝဲဒၣ်ပှၤလၢဟးစံၣ်ဖျိးတဖၣ်အဃိသတးန့ၣ် တၢ်မ့ၢ်ထံၣ်န့ၢ်အီၤန့ၣ်နီၤ အဝဲန့ၣ် ပှၤလၢမ့ၢ်ထံၣ်န့ၢ်အီၤန့ၣ် က report ဒီးပှၤကဖီၣ်န့ၢ်အီၤ, ဒီးပဒိၣ်မၤန့ၢ်စ့ၢ်ကီးဝဲဒၣ်ကျိန့ၣ် အခိၣ် 20 နီၤ, ကျိအကလုာ်ကလုာ်န့ၣ် အခိၣ် 20 ပာ်ဃုာ်ဒီး AK-47 တဖၣ်နီၤ, ဒီး ပှၤလၢအပာ်ဃုာ်ဝဲဒၣ်လၢ gangster အကျါတဂၤန့ၣ်နီၤ တၢ်လိာ်ကွီၢ်လၢ drug trafficking ဒီးတၢ်သံအမူနီၤ, ဒီးအဝဲန့ၣ် တၢ်ဆါအီၣ်ဝဲဒၣ်ပှၤပိာ်မုၣ်တဖၣ်အမူနီၤ, အဃိသတးန့ၣ် ပှၤတဒူၣ်န့ၣ် မၤအၢမၤသီတၢ်အါမးနီၤ, တနံၤညါအံၤန့ၣ်နီၤ လဲၤလဲၤတဲဝဲဒၣ်မ့ၢ်နီၤ Brandon နီၤ လၢအမ့ၢ်ဝဲဒၣ် suspect မ့ၢ်နီၤ လၢအဝဲန့ၣ် gangster နးလ့အကျါတဂၤလၢပှၤလိာ်ကွီၢ်န့ၣ်နီၤ အဝဲမၤဝဲဒၣ် rap video နီၤ, ဒ်သိးပှၤသးဝံၣ်ဒၣ် ပှၤရူတၢ်သးဝံၣ်အခါန့ၣ် ဒီးမၤ video ရူဝဲဒၣ်တၢ်သးဝံၣ်ဘၣ်ဃးဝဲဒၣ်လၢ ကခးသံဝဲဒၣ်တၢ် ကခးသံဝဲဒၣ်တၢ်လၢအဝဲန့ၣ် အဝဲအ gang အဂီၢ်နီၤ, အဃိသတးန့ၣ် လၢကီၢ်အမဲရကၤဝဲဒၣ် gangster တဖၣ်န့ၣ် အဝဲ recruit ဝဲဒၣ်နီၤ, ဒ်သိးအ turn န့ၢ်ဝဲဒၣ် member recruit ဝဲဒၣ်ပှၤသူၣ်ဘီၣ်သးစၢ်တဖၣ်ဝဲဒီး မၢဝဲဒၣ်တၢ်ပာ်ဖျါထီၣ်တၢ်တီတၢ်လိၤခီဖျိမၤသံဝဲဒၣ် gangster လၢအဂၤတဖုမ့ၢ်နီၤ, အဃိသတးန့ၣ်နီၤ gangster တဖၣ်အံၤန့ၣ် က ကကဲထီၣ် gangster အဂီၢ်န့ၣ် အဝဲသ့ၣ်ဘၣ် prove ဝဲ ဘၣ်ပာ်ဖျါထီၣ်လၢအမ့ၢ်ပှၤလၢအဒူအမၤအၢမၤသီတၢ်ဘူၣ်မ့ၢ်နီၤ. အဃိသတးန့ၣ်နီၤ gangster တဖၣ်အံၤန့ၣ်နီၤ တနံၤညါအံၤန့ၣ် တၢ်ထုးလီၤကွံာ်အီၤလံ ဒီးပှၤလၢအစံၣ်ဖျိးအကျါန့ၣ် အိၣ်ဝဲဒၣ်တဘျုးဂၤနီၤ ပာ်ဃုာ်ဒၣ်. ဒီး Andrew Lele လၢအမ့ၢ်ဝဲဒၣ် US အပီၢ်ရီနီၤ အမဲရကၤအပီၢ်ရီ တဲဝဲဒၣ်နီၤ တၢ်တဆိကမိၣ်လၢ ပှၤလၢအစံၣ်ဖျိးတဖၣ်န့ၣ် ကဟဲက့ၤပၢၢ်ထီၣ်ဂ့ၤ ချ့ချ့လၢအဝဲန့ၣ် ကျဲမုၢ်ခိၣ်ဘၣ်စံးတၢ်န့ၣ် တမ့ၢ်လၢအဝဲသ့ၣ်ကဟဲက့ၤဒီးကရၢကရိထီၣ်ဒီးမၤပျီမၤဂီၤတၢ်ဘၣ်. ဘၣ်မနုၤဃိလဲၣ်ခဲအံၤန့ၣ်နီၤ ပဒိၣ်ဖီၣ်န့ၢ်ဝဲဒၣ် နၣ်လ့လၢအမ့ၢ်ဒၣ် NOB နၣ်လ့ကရၢန့ၣ်နီၤ ကရၢဖိတဖၣ်န့ၣ် အါန့ၢ်ဒံး 31 ဂၤ ဒီးပှၤတဖၣ်န့ၣ် တၢ်ကလိာ်ကွီၢ် ဒီးအဝဲသ့ၣ်တဖၣ်န့ၣ် ကလီၤဘၣ်ဃိာ်န့ၣ်ဖးယံာ်ညါမ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်မုာ်တၢ်ခုၣ်ထီၣ်တခါလၢ Boston, Massachusetts ဒီးကျဲမုၢ်ခိၣ်လၢအအိၣ်ဝဲဒၣ်လၢဝ့ၢ်ဖဲန့ၣ်တဖၣ်န့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်န့ၣ်လီၤ. သုမ့ၢ်တ subscribe ဘၣ်ဒံးဘၣ် ဝံသးစူၤ subscribe လၢ video ဖီလာ်ဖဲအံၤ ဟ့ၣ်အ thumbs up ဒီးသုတၢ်သံကွၢ်မ့ၢ်ဂ့ၤ တၢ်လၢသုအဲၣ်ဒိးတဲမ့ၢ်ဂ့ၤမ့ၢ်အိၣ်န့ၣ် ဝံသးစူၤကွဲးလီၤလၢ comment ဖဲအံၤန့ၣ်တက့ၢ်. တၢ်ဘျုး.